တနံၤညါအံၤ ပကတဲဘၣ်ဃးဒီးတၢ်ဟံးဃာ်ပၢၤဃာ်ဝဲဒၣ်ပတၢ်စူၢ်တၢ်နာ်တုၤလၢမုၢ်နံၤခံကတၢၢ်, ဘၣ်ထွဲဒီးတၢ်ဂ့ၢ်တခါအံၤ အိၣ်လၢယသးပူၤတတီၤလံလၢယအဲၣ်ဒိးဟ့ၣ်နီၤဟ့ၣ်ခီ, ဒ်သိးလၢမုၢ်နံၤခံကတၢၢ်န့ၣ် ယထံၣ်ကအိၣ်ဒီးပှၤတနီၤလၢအိၣ်မူလၢ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ တၢ်ကိၢ်တၢ်ဂီၤနီၤ, တနီၤန့ၣ်တဲဒၣ်အ့ မ့ၢ်ဘၣ်လဲၤ ဃ့အိၣ်ဂ့ၤလၢဝ့ၢ်ချၢဟါ လဲၤပှ့ၤဟီၣ်ခိၣ်လီၢ်ဟါ လဲၤတ့ထီၣ်ဂ့ၤဒၢး လဲၤအိၣ်ခူသူၣ်ဂ့ၤဟါ လဲၤသူၣ်အီၣ်ဖျးအီၣ်တၢ်ဟါနီၤ, ဘၣ်ဘျီယမ့ၢ်လဲၤထီၣ်ဘၣ်လၢပှၤဒၢး ပှၤတနီၤတဲဒီးဝဲလၢ အ့ သုနၢ်ဟူတၢ်ကစီၣ်တခါန့ၣ်လံဧါနီၤ, လၢ Europe တပၤန့ၣ်န့ၣ် ပှၤဒုးအိၣ်ထီၣ်မတၤလဲၣ်နီၤ, နဘၣ်စးထီၣ်လီၤဒၣ်န့ၣ် လဲၤထီၣ်လၢနစုဟါ လၢမတၤဟါနီၤ, ယံာ်ထီၣ်ယံာ်ထီၣ်လၢန့ၣ် နတလိၣ်သူစ့လၢၤဘၣ် မတၤန့ၣ် ပှၤကစးထီၣ်ဖီၣ်ဃံးနၤ တဆီတဆီတဆီနီၤ, ယနၢ်ဟူပှၤကတိၤတၢ်မတၤအိၣ်န့ၣ်, ဒီးတနီၤဒီးဘၣ်ကိၢ်ဘၣ်ဂီၤလၢဖိလၢလံၤဂီၢ်မတၤယဲ, တနီၤဘၣ်ကိၢ်ဘၣ်ဂီၤလၢအီၤ မ့မ့ၢ်န့ၣ်ဒီး ပကမၤတၢ်ကလီၤ, တၢ်ဖံးတၢ်မၤမ့ၢ်တအိၣ်လၢၤဘၣ် ပှၤမ့ၢ်ဖီၣ်ဃံးဝဲဒီး ပကလုၢ်အီၣ်သးသမူသ့ကလီၤနီၤ. အဃိန့ၣ်တၢ် ယနၢ်ဟူတၢ်သီတၢ်သဲကလုာ်ကလုာ်နီၤ လၢယခိၣ်ယဃၢၤဒီး တနံၤညါအံၤ ယအဲၣ်ဒိးဟဲဟ့ၣ်နီၤဟ့ၣ်ခီနၤလၢ မ့မ့ၢ်လၢယဲတပၤအီၤဒီး ယဟံးဃာ်တၢ်နာ်ကလဲၣ်, ယဆၢထၢၣ်လၢကစၢ်ယွၤကလုၢ်ကထါအပူၤဒီး ယဟံးဃာ်လံာ်စီဆှံဆၢဖဲလဲၣ်တတီၤလဲၣ်, လၢအဝဲဒၣ်လၢ လံာ်စီဆှံဝဲအံၤန့ၣ် အဝဲအဟ့ၣ်ယၤတၢ်သူၣ်ဂၢၢ်သးဂၢၢ် ဂၢၢ် တုၤလၢမုၢ်နံၤခံကတၢၢ် တုၤလၢတၢ်ဘၣ်ကွၢ်ဆၢၣ်မဲာ်နီၤ, ဒီးပကဘၣ်အိၣ်ဒီးတၢ်ရ့လိာ်သးဒီးကစၢ်ယွၤနီၤ, တၢ်ဖးအကလုၢ်ကထါ, ပဘၣ်ရ့လိာ်သးဒီးကစၢ်ယွၤဘူးဘူးနီၤ, အဝဲဒၣ်သူတၢ်ဆၢကတီၢ်ဒီးကစၢ်ယွၤ, သူတၢ်ဆၢကတီၢ်ဒီးကစၢ်ယွၤကလုၢ်ကထါဘူးဘူးနီၤ, ပလဲၤလၢပဂံၢ်ပဘါတန့ၢ်ဘၣ်, ပဘၣ်သန့ၤထီၣ်ပသးလၢကစၢ်ယွၤအကလုၢ်ကထါ, ဒီးယွၤသးစီဆှံစိကမီၤနီၤ. ယအဲၣ်ဒိးဖးဒုးသ့ၣ်နီၣ်လီၤပသးဖဲလံာ်မးသဲ 16 ဆၢဖိ 18 နီၤ. မ့မ့ၢ်ယဲန့ၣ် ယဟံးန့ၢ်လံာ်စီဆှံတဆၢအံၤနီၤ, ဒီးယပာ်အီၤလၢယသးပူၤကျၢၤမုဆူလီၤနီၤ, ဖဲလံာ်မးသဲခိၣ် 16 ဆၢဖိ 18 နီၤ, ကစၢ်ယ့ၣ်ၡူးခရံာ်စံးဝဲဒၣ်ဒ်အံၤနီၤ. ဒီးယဲဒၣ်အံၤ ယစံးလၢနမ့ၢ်ပ့းတရူးလၢၢ်တဖျၢၣ်, ဒီးလၢလၢၢ်အံၤအဖီခိၣ်န့ၣ် ယကသူၣ်ထီၣ်ယတၢ်အိၣ်ဖှိၣ်, ဒီးတၢ်သံအစိကမီၤဒၣ်လဲာ် မၤနၢၤအီၤတန့ၢ်ဘၣ်လီၤ. ကစၢ်ယ့ၣ်ၡူးခရံာ် တၢ်ပာ်သးအိၣ်ယလဲၣ်, တၢ်ပာ်သးအိၣ်လၢတဲဝဲဒၣ် ယကသူၣ်ထီၣ်ယတၢ်အိၣ်ဖှိၣ်, ဒီးတၢ်သံအစိကမီၤဒၣ်လဲာ် မၤနၢၤအီၤတန့ၢ်ဘၣ်. ကစၢ်ယ့ၣ်ၡူးခရံာ်တဲဝဲဒၣ်ကနၣ်တဘျီဒီး ယကသူၣ်ထီၣ်ယတၢ်အိၣ်ဖှိၣ်, ဒီးတၢ်သံအစိကမီၤဒၣ်လဲာ် မၤနၢၤအီၤတန့ၢ်ဘၣ်. အဃိန့ၣ် တုၤလၢယဖးလံာ်စီဆှံတတီၤလၢန့ၣ် ယသ့ၣ်ညါတၢ်မ့ၢ်တၢ်တီဝဲလံ. တၢ်လၢအဂုၤအဂၤအီၤဒ်န့ၣ် ဘၣ်သ့ၣ်သ့ၣ်လီၤပှီၢ်ကန့ၢ် လီၤဃံၤကန့ၢ်နီၤ, ဘၣ်ဆၣ်ဒီးမ့မ့ၢ်လၢ ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်န့ၣ်န့ၣ် လီၤပှီၢ်တန့ၢ်ဘၣ်, တၢ်မၤနၢၤအီၤတန့ၢ်ဘၣ်, တၢ်သံအစိကမီၤဒၣ်လဲာ် မၤနၢၤအီၤတန့ၢ်ဘၣ်. ယမ့ၢ်သ့ၣ်ညါတၢ်မ့ၢ်တၢ်တီဝဲလံဒီး ဂ့ၤလံ မ့မ့ၢ်န့ၣ်ဒီး ယကဘၣ်ပာ်လၢ ပှၤလဲၤသူၣ်ထီၣ်ဝဲဒၣ်ခရံာ်တၢ်အိၣ်ဖှိၣ်, ခရံာ်တၢ်အိၣ်ဖှိၣ်အကျါ, ယကဘၣ်ပာ်ဃုာ်လီၤ. ယအဲၣ်ဒိးသူၣ်ထီၣ်ဝဲဒၣ်ခရံာ်တၢ်အိၣ်ဖှိၣ်, ဒီးအန့ၣ်ဟ့ၣ်အဒိ ပှၤတနီၤကဘၣ်ကိၢ်ဘၣ်ဂီၤလၢ မ့ၢ်ယတၢ်ဖံးတၢ်မၤကအိၣ်ဒၣ်, ယကျိၣ်စ့ကဟဲနုာ်ယလဲၣ်, မ့မ့ၢ်ယဲဟီဒီးယတကိၢ်ဘၣ်, ယဲဟီထံၣ်တမံၤ, ယဲဟီဒီးယထံၣ်အီၤဒီးလၢကစၢ်ယွၤတၢ်မ့ၢ်တၢ်တီတခါအီၤ, ယလဲၤဖံးလဲၤမၤတၢ်, ယကျိၣ်ယစ့လၢယဒိးန့ၢ်ဘၣ်ဟီဒ်န့ၣ်န့ၣ် တမ့ၢ်ထဲယသူလၢယကၢ်ဂီၢ်ဘၣ်, ယသူကဒီးလၢ လဲၤသူၣ်ထီၣ်ဝဲဒၣ်ခရံာ်တၢ်အိၣ်ဖှိၣ် လဲၤကၠီတၢ်ဆံဆဲပူဖဲန့ၣ် လဲၤဟ့ၣ်တိၢ်မၤဘူၣ်ဖဲဖဲန့ၣ်, မ့ၢ်ထံဖိဃဲမုၣ်ကမဲ လၢတၢ်အိၣ်ဖှိၣ်ဖဲန့ၣ်, ဖဲအသ့သ့ ကျိၣ်စ့လၢကစၢ်ယွၤဟ့ၣ်လီၤပှၤနီၤ, လၢပဒိးန့ၢ်ဘၣ်လၢတၢ်ဖံးတၢ်မၤ, ကစၢ်ယွၤဟ့ၣ်လီၤပှၤတၢ်ဖံးတၢ်မၤ အိးထီၣ်န့ၢ်ပှၤပဲတြီတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးဟ့ၣ်ပှၤတၢ်ဂံၢ်တၢ်ဘါလၢပကလဲၤဖံးလဲၤမၤမ့ၢ်ဧါနီၤ. ပလဲၤဖှံလီၤဝဲဒၣ်ဖဲန့ၣ်တနီၤနီၤ လၢပှၤဖှီၣ်ဖိယာ်ဖိ ဖိၣ်ဃဲမုၣ်ကမဲ လၢတၢ်အိၣ်ဖှိၣ်ပူၤနီၤ. မ့တမ့ၢ်ဘၣ်ဟီဒီးလၢ တၢ်သးခုကစီၣ်အဂီၢ်နီၤ တၢ်ဒ်သိးလၢသရိာ်လၢနလဲၤန့ၣ်န့ၣ် ညီနုၢ်န့ၣ် ကအိၣ်ဒီးစ့ၢ်ကီးလၢကိးဝဲဒၣ် mission ခီပညီ ကခွဲးတၢ်တိၢ်မၤဘူၣ်လီၤဆီဆီဒံးတခါလၢ ကသူဝဲဒၣ်လၢ တၢ်သးခုကစီၣ်လၢကဘၣ် ဟးထီၣ်လၢတၢ်ချၢ ဘၣ်သ့ၣ်သ့ၣ်ကဆှၢအီၤတၢ်မၢဖိ လဲၤဆူတၢ်လီၢ်တတီၤ လၢ ပှၤတနၢ်ဟူဒံးဝဲဒၣ်ခရံာ်တၢ်သးခုကစီၣ်နီတဘျီဘၣ်. မ့မ့ၢ်ဘၣ်သ့ၣ်သ့ၣ်တိၢ်မၤဘူၣ်ခါအံၤ ကဆှၢဃီၤဝဲဒၣ်လၢ ဖဲပကိးဝဲဒၣ် Wycliffe အကဲဝဲဒၣ်ပှၤကျိးထံဝဲဒၣ်လံာ်စီဆှံအကျိာ်နီၤ, ကျိာ်အိၣ်ဒံးဒီဒူၣ်ဒံးလၢပှၤကျိးထံတဝံၤလၢၤဘၣ်. အဃိန့ၣ် တၢ်သးခုကစီၣ်ကဘၣ်ဝးဝဲဒၣ်ဟီၣ်ခိၣ်ဒီဖျၢၣ်. အဃိန့ၣ် ဟ့ၣ်အီၤဒိကျိၣ်အစ့ လၢယဒိးန့ၢ်ဘၣ် လၢတၢ်ဖံးတၢ်မၤန့ၣ် တမ့ၢ်ထဲလီၤလၢ okay အကဲဒၣ် ယဟံးဃာ်ခဲလၢာ်ခဲဆ့လီၤ မ့ၢ်ဒ်န့ၣ်ဘၣ်နီၤ, မ့ၢ်ယၤနီၤ နဘၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပှၤဂၤအဂီၢ်နီၤ, ဆိကတၢၢ်ဒီး နဘၣ်ဆိၣ်ဂ့ၤဆိၣ်ဝါန့ၣ် တုၤလၢနပာ်တၢ်ဆံဆဲပူၤလံ မ့ၢ်ယၤနီၤ, ဘျီဒီးလၢဟံၣ်ဖိဃီဖိ အန့ၣ်န့ၣ် နကဘၣ်လုၢ်အီၣ်လုၢ်အီနဖိ နဖိနမါ မ့ၢ်ယၤနီၤ, ကစၢ်ယွၤဟ့ၣ်လီၤနၤဟံၣ်ဖိဃီဖိလၢနကကွၢ်ထွဲအီၤ, နကဘၣ်ဆၢနဖိလၢကၠိ, နဖိကဘၣ်အီၣ်အီဘၣ်နီၤ, တၢ်ဝဲန့ၣ် မ့ၢ်တၢ်ဘၣ်ကစၢ်ယွၤသးလီၤနီၤ, ကျိၣ်စ့ကဘၣ်လဲၤဝဲဒၣ်ဒ်န့ၣ်, ဒီး တကးတဘၣ်ဃုာ်ဒီးနသူအီၤလၢတၢ်အိၣ်ဖှိၣ်အပူၤ, လၢခရံာ်တၢ်အိၣ်ဖှိၣ်အပူၤ. အဃိန့ၣ် ဟ့ၣ်နၤဒိ မုၢ်နံၤခံကတၢၢ်ဟဲ ဒီး ဒုၣ်ဒါ မုၣ်ကီၤလံၢ်အဲၣ်ဒိးမၤပတုာ်ဝဲဒၣ် နကျိၣ်စ့တၢ်ဟဲနုာ်န့ၣ် အမၤပတုာ်ဝဲဒၣ်တသ့ဘၣ်, မၤပတုာ်ဝဲဒၣ်တန့ၢ်ဘၣ်. ဘၣ်မနုၤအဃိလဲၣ်, ခီဖျိလၢနကျိၣ်နစ့လၢနသူအီၤန့ၣ် လဲၤဘျးထွဲဃုာ်ဒီးတၢ်သူထီၣ်ဝဲဒၣ်ခရံာ်အတၢ်အိၣ်ဖှိၣ် ကနၣ်တဘျီဒီးနီၤ, မုၣ်ကီၤလံၢ်အဲၣ်ဒိး မၤပတုာ်ဝဲဒၣ်နကျိၣ်စ့တၢ်ဟဲနုာ် ပဟဲဒိ ဒုၣ်ဒါမုၣ်ကီၤလံၢ် အဲၣ်ဒိး ဟူးထီၣ်တခါခါ မ့ၢ်ယၤနီၤ, ဒီး ဘၣ်သ့ၣ်သ့ၣ်ကသူပှၤတဂၤကိးပူၤဧါ လဲၤကတိၤဟးဂူာ်ဟးဂီၤနၤမတၤနီၤ, ကူၣ်ထီၣ်ကျဲဒ်သိးလၢ ကွၢ်နၤတမုာ်ဘၣ်တၢ် နကျိၣ်နစ့အီၤဒ်နလဲၤသူဃုာ်ဒီးလၢတၢ်သူထီၣ်ခရံာ်တၢ်အိၣ်ဖှိၣ်မ့ၢ်ယၤနီၤ, အကဟဲမၤနၤလၢစုလီၢ်ခီၣ်မၤနၤတသ့ဘၣ်န့ၣ် အဝဲ တၢ်လၢမုၣ်ကီၤလံၢ်န့ၣ် rolling အကတိၤကသွံတၢ်သ့မးနီၤ, ဒ်သိးလၢဝဲတၢ်ဆိကမိၣ်ဆိကမးအပူၤဒ်သိးတဘျီတခီ ပှၤတဂၤနကွၢ်တမုာ်ဘၣ်နီၤ ပူၤအံၤ 4 နံၣ် 5 နံၣ်ဖးအံၤလၢအဝဲဟဲက့ၤဒုးသ့ၣ်နီၣ်ထီၣ်နၤမတၤယဲန့ၣ် ခီဖျိလၢနခိၣ်နူာ်န့ၣ် နတမၤပှဲၤဒီးကစၢ်ယွၤကလုၢ်ကထါဘၣ်နီၤ, တၢ်လၢနခိၣ်နူာ်န့ၣ် အတပတုာ်မၤတၢ်နီတဘျီဘၣ်, လၢတၢ်အံၤခါန့ၣ်အဃိန့ၣ် နဘၣ်ဆိကမိၣ်တဲအီၤ ဆိကမိၣ်အီၤနီၤ, ဘၣ်ဃးဒီးကစၢ်ယွၤကလုၢ်ကထါန့ၣ် တဲအီၤဆိကမိၣ်အီၤ ဒီနံၤဒီးနၤနီၤ ကဘၣ်ပှဲၤထဲ နဘၣ်ဆိကမိၣ်တၢ်ဒ်သိးကစၢ်ယွၤဆိကမိၣ်တၢ်, နဘၣ်ကတိၤတၢ်ဒ်သိးကစၢ်ယွၤကတိၤတၢ်, နဘၣ်ထံၣ်လီၤနသးဒ်သိးကစၢ်ယွၤထံၣ်နၤ, ကစၢ်ယွၤထံၣ်နၤယဲလဲၣ်, မ့ၢ်ဧါ, ကစၢ်ယွၤမ့ၢ် နဲနထံၣ်လီၤသးလၢနကဲပှၤဖှီၣ်ယာ်ဖိ နကစၢ်ယွၤဒီး ကိးနၤလၢ နမ့ၢ်ထံၣ်တၢ်ဒ်သိးကစၢ်ယွၤထံၣ်နၤဒီး အီ နကဲကစၢ်ယွၤအဖိဝဲ, နတကဲပှၤဖှီၣ်ယာ်ဖိဝဲ, နကဲလၢကစၢ်ယွၤအဖိ, မ့ၢ်ယၤနီၤ နမ့ၢ်ထံၣ်လီၤသးလၢ ယကဲပှၤတဂၤလၢပျံၤတၢ်ဖုးတၢ် ကစၢ်ယွၤဒုးထံၣ်နၤလၢ အဝဲဒၣ် mighty man နီၤ, ဒ်သိးစီၤကံဒိၣ်, စီၤကံဒိၣ်န့ၣ်ပျံၤတၢ်နၤန့ၣ် ကစၢ်ယွၤကိးလၢ mighty man, ပှၤဒူပှၤဃိၤ, ကစၢ်ယွၤထံၣ်နၤလၢပှၤဒူပှၤဃိၤ, အဃိန့ၣ် နကဘၣ်စးထီၣ်သ့ၣ်ညါတၢ်မ့ၢ်တၢ်တီဒီး နဘၣ်စးထီၣ်ထံၣ်ကစၢ်ယွၤမ့ၢ်ကစၢ်ယွၤဒ်လဲၣ်တဂၤလဲၣ်နီၤ. အဃိန့ၣ် ခီဖျိလၢနကျိၣ်နစ့ နတၢ်စုလီၢ်ခီၣ်ခိၣ်သ့ၣ်တဖၣ်အံၤန့ၣ် နသူအီၤလဲၤဘျးထွဲဃုာ်ဒီးတၢ်သူၣ်ထီၣ်ခရံာ်တၢ်အိၣ်ဖှိၣ်အဃိန့ၣ်န့ၣ် တၢ်သံအစိကမီၤဒၣ်လဲာ်မၤနၢၤဝဲဒၣ်ခရံာ်တၢ်အိၣ်ဖှိၣ်တန့ၢ်ဘၣ်. အဃိန့ၣ်န့ၣ် ခီဖျိလၢနတၢ်အိၣ်မူ နဂံၢ်နဘါ နတၢ်ဆၢကတီၢ် နဟ့ၣ်လီၤဃုာ်ဒီးစ့ၢ်ကီးလၢတၢ်သူၣ်ထီၣ်ခရံာ်တၢ်အိၣ်ဖှိၣ်, စုတၢ်သ့တၢ်ဘၣ်လၢကစၢ်ယွၤဟ့ၣ်လီၤနၤ နတၢ်ဆၢကတီၢ် နဂံၢ်နဘါ ကယဲၢ်တၢ်လၢအိၣ်ဒီးနၤ နသူအီၤလၢကစၢ်ယွၤတၢ်အိၣ်ဖှိၣ် ခီပညီတၢ်သူၣ်ထီၣ်ခရံာ်တၢ်အိၣ်ဖှိၣ်အပူၤ ဟ့ၣ်နၤဒိ နလဲၤဒိးကဘီယူၤဧါ နလဲၤဆ့ၣ်နီၤဘၣ်လၢပှၤတဂၤကပၤ, ပှၤတဂၤကဆဲထီၣ်, ကဆဲဝံၤကဆဲက့ၤ ကဆဲဝံၤကဆဲက့ၤ, နမ့ၢ်ဘၣ်ကွၢ်ဒ်သိးလၢဟီၣ်ခိၣ်တၢ်ထံၣ်န့ၣ် နက့ၤတုၤလၢဒၢး တၢ်ဆူးတၢ်ဆါကူနၤလံ, ပှၤတဂၤကဆဲလီၤနခီၣ်ထံးဝံၤက့ၤဝံၤက့ၤနီၤ နဘၣ်ဆိးက့ၤလံ, နဂီၢ်ဒီး တၢ်သံအစိကမီၤမၤနၢၤခရံာ်တၢ်အိၣ်ဖှိၣ်တန့ၢ်ဘၣ်. ခီပညီတၢ်ဆူးတၢ်ဆါန့ၣ် အဘၣ်တၢ်တန့ၢ်ဘၣ် တၢ်ဘၣ်မနုၤဃိလဲၣ် အိၣ်ဘှံးနံၤဘၣ်ကနကဘၣ်လဲၤသူဒံးနတၢ်ဆၢကတီၢ်လၢ တၢ်သူၣ်ထီၣ်ခရံာ်တၢ်အိၣ်ဖှိၣ်, တၢ်သ့တၢ်ဘၣ် စုတၢ်သ့တၢ်ဘၣ်လၢအိၣ်ဒီးနၤ နကလုၢ် နဒ့တၢ်သ့ နဂံၢ်နဘါ နလဲၤတီဆၢပှၤကညီသ့ နကဘၣ်လဲၤစၢၤနဖိလၢသရိာ်ဒံး လဲၤသူၣ်ထီၣ်သကိးဝဲဒၣ်ခရံာ်တၢ်အိၣ်ဖှိၣ်. အဃိန့ၣ် တၢ်ဆူးတၢ်ဆါဒၣ်လဲာ်ကဟဲ ဟဲဘၣ်နၤညီညီတန့ၢ်ဘၣ်. ဘၣ်မနုၤဃိလဲၣ် ခီဖျိလၢနတၢ်အိၣ်မူပူၤန့ၣ် နတၢ်သူနတၢ်ဆၢကတီၢ်မ့ၢ်ဂ့ၤ, နကျိၣ်နစ့မ့ၢ်ဂ့ၤ, စုတၢ်သ့တၢ်ဘၣ်ခဲလၢာ်မ့ၢ်ဂ့ၤ, အလဲၤဘျးလိာ်သးဃုာ်ဒီးတၢ်သူၣ်ထီၣ်ဝဲဒၣ်ခရံာ်တၢ်အိၣ်ဖှိၣ်, အလဲၤဘျးလိာ်ဃုာ်သး, အဝဲဒၣ်တၢ်အိၣ်သးန့ၣ်န့ၣ် ကဲယန့ၣ်, လၢတၢ်ဂ့ၢ်ခါန့ၣ်အဃိန့ၣ်န့ၣ် တၢ်မၤကဘှၢလီၤနၤတန့ၢ်ဘၣ်, တၢ်ပတုာ်နၤတန့ၢ်ဘၣ်. ကနၣ်တဘျီဒီးကစၢ်ယ့ၣ်ၡူးခရံာ်တဲဒၣ် ယကသူၣ်ထီၣ်ယတၢ်အိၣ်ဖှိၣ်, ဒီးတၢ်သံအစိကမီၤဒၣ်လဲာ် မၤနၢၤအီၤတန့ၢ်ဘၣ်. လၢတၢ်ဂ့ၢ်ခါန့ၣ်အဃိန့ၣ် ရ့ဒိၣ်ဒိၣ်မးလၢ ပဝဲဒၣ် ပကိးသးလၢပှၤခရံာ်ဖိန့ၣ် ပကဘၣ်သူၣ်လီၤပသးလီၤတံၢ်လီၤဆဲးလၢခရံာ်တၢ်အိၣ်ဖှိၣ်တတီၤတီၤ, လၢကစၢ်ယွၤ ခီပညီ ပာ်လီၤနၤဝဲဖဲန့ၣ်, တုၤလၢနသ့ၣ်ညါလီၤတံၢ်လံ လၢကစၢ်ယွၤ ဘၣ်သးဝဲဒၣ်လၢနကဘၣ်သူၣ်လီၤနသးဖဲန့ၣ်လၢဒ်န့ၣ်, OK န့ၣ်လၢဒ်နစးထီၣ်လီၤ နပာ်အသးလၢနကသူၣ်ထီၣ်ခရံာ်တၢ်အိၣ်ဖှိၣ်လီၤ နအဲၣ်ဒိးပၣ်ဃုာ်လၢ တၢ်သူၣ်ထီၣ်ခရံာ်တၢ်အိၣ်ဖှိၣ်အကျါ, အဃိန့ၣ် တၢ်လၢနမၤသ့မတၤလဲၣ်ဒီးမၤ, အဝဲဒၣ် တလိၣ်လၢနဘၣ်လဲၤထီၣ်တၢ်မဲာ်ညါ မဲာ်ဖျါနါဖျါ န့ၣ်ထီဘိဘၣ်, တၢ်လၢနမၤသ့မၤအီၤ, တဘျီတခီၣ်ပှၤတနီၤ လီၢ်ကီၢ်မဲာ်လီၢ်ကီၢ်နါနီၤ, တၢ်အိၣ်ဖှိၣ်သရၣ် ဟီတရၣ်မ့ၢ်ဟဲက့ၤလီၤလၢလဲၤဂုာ်တဲဒီးတၢ်အိၣ်ဖှိၣ်သရၣ်, ပာ်ဖျါမဲာ်ပာ်ဖျါကီၢ်နါမတၤနီၤ လီၤဂာ်ဒ်သိး အဝဲဒၣ်မၤန့ၢ်မဲာ်မၤန့ၢ်နါနီၤ, တုၤလၢဆၢကတီၢ်ဘၣ်လၢဒီး ပှၤဘၣ်ခွဲသိၣ်ခွဲပျီအံၤ တၢ်ပာ်ဘၣ်အံၤလီၢ်ဆ့ၣ်နီၤ ခိၣ်မတၤ ပှၤဒိးန့ၢ်လီၤမၢ်ကၠီ တထံၣ်ဟဲမၤစၢၤတၢ်နီတမံၤ, တဘၣ်မ့ၢ်ယဲန့ၣ်ဘၣ်. နလဲၤန့ၣ်န့ၣ် တၢ်လၢနမၤသ့မတၤလဲၣ်နမၤ, နတၢ်ပာ်သးန့ၣ် ကဘၣ်အိၣ်န့ၣ်, တၢ်လၢနမၤသ့စၢၤတခါန့ၣ် ကဘၣ်အိၣ်, တအိၣ်ဘၣ်န့ၣ်တမ့ၢ်ဘၣ်. နမ့ၢ်ကဲပှၤလၢအိၣ်လၢ ဟးမ့ၢ်တသ့ဘၣ်ဒၣ်လဲာ် အိၣ်လၢလီၢ်ဆ့ၣ်နီၤ ပှၤဘၣ်ဆီၣ်နၤလၢလီၢ်ဆ့ၣ်နီၤအိၣ်ဒီးအခီၣ်ရံး, နာ်က့န့ၣ် နလဲၤတုၤလၢသရိာ် နကွၢ်ပှၤမဲာ် နနံၤကမှံ နဆၢဂ့ၤဆၢဝါပှၤကညီ, နဃ့ဘါထုကဖၣ်လၢနတၢ်အိၣ်ဖှိၣ်ခိၣ်နၢ်အဂီၢ်လၢတၢ်လီၢ်ခံ, နမၤသ့, တၢ်လၢနမၤသ့န့ၣ်အိၣ်လီၤ. လၢနသးတဖျၢၣ်န့ၣ် နတၢ်ပာ်သးအိၣ်ယံၤဒ်လဲၣ်. ဒီးအဃိန့ၣ် မ့မ့ၢ်လၢယဲယဂီၢ်န့ၣ်န့ၣ် အဝဲဒၣ် ကစၢ်ယွၤကလုၢ်ကထါတခါအံၤ ယဟံးန့ၢ်အီၤနီၢ်နီၢ်ကီၢ်ကီၢ်လီၤ. ဒီးယဃ့လၢကစၢ်ယွၤကဒုးမူထီၣ်ဒံးလၢယပူၤအါထီၣ်ဒံးဘၣ် လၢကစၢ်ယွၤတၢ်မ့ၢ်တၢ်တီတထံၣ် လၢပတဲအဂ့ၢ်ခဲခဲအံၤ, အဃိန့ၣ်န့ၣ် ပတလိၣ်ဘၣ်ပျံၤတၢ်ဘၣ်, တလိၣ်ဘၣ်ကိၢ်ဘၣ်ဂီၤဘၣ်. ပပၣ်လၢပှၤသူၣ်ထီၣ်ခရံာ်တၢ်အိၣ်ဖှိၣ်အကျါ, ဟီၣ်ခိၣ်ချၢအံၤတၢ်ကမၤသး ဒ်လဲၣ်ဒ်လဲၣ်ဒ်လဲၣ် ဝဲပတဘၣ်ကိၢ်ဘၣ်ဂီၤဘၣ်, တၢ်ပတုာ်ပှၤတန့ၢ်ဘၣ်. ခီဖျိလၢ ပပာ်လီၤသးလၢပကသူၣ်ထီၣ်ခရံာ်တၢ်အိၣ်ဖှိၣ်, ပလဲၤဘျးဃုာ်ဒီး ပဒိးထီၣ်ဘၣ်ကါတခိၣ်ဃီလံဘၣ်ဒီး ဒိးထီၣ်ကါတခိၣ်ဃီဒီးကစၢ်ယ့ၣ်ၡူးခရံာ်လံအဃိန့ၣ်န့ၣ်, ခီပညီလၢဟီၣ်ခိၣ်ချၢအံၤန့ၣ် နမူနဒါနတၢ်ကိးဒီးကစၢ်ယွၤတၢ်ကိးနၤမ့ၢ်တဝံၤဘၣ်န့ၣ်န့ၣ် တၢ်ပတုာ်နၤတန့ၢ်ဘၣ်. ပဟဲအိၣ်မူလၢဟီၣ်ခိၣ်ချၢအံၤန့ၣ် ပဟဲအိၣ်လီၤတကၠီတလီၢ်လီၤ. တၢ်ဟဲအိၣ်မူလၢဟီၣ်ခိၣ်ချၢအံၤ အဝဲဒၣ်ခဲကဲတၢ်အိၣ်မူလီၤထူလီၤယိာ် ပက့ၤအိၣ်မူဃုာ်ဘၣ်ဒီးကစၢ်ယ့ၣ်ၡူးခရံာ်, ဒီးလၢမုၢ်နံၤခံကတၢၢ်ကန့ၣ် ကစၢ်ယွၤကဟဲဆီလီၤက့ၤအဘီအမုၢ်ဖဲဟီၣ်ခိၣ်ချၢအံၤဘ့ၣ်, ကကဲဟီၣ်ခိၣ်အသီ, ဒီးတၢ်ခဲလၢာ်န့ၣ်န့ၣ်အသီလီၤ. ကစၢ်ယွၤကဟဲက့ၤဆီလီၤက့ၤအဘီအမုၢ်ဘ့ၣ်, အဃိန့ၣ် ကစၢ်ယ့ၣ်ၡူးခရံာ်ကဟဲက့ၤပၢက့ၤတၢ်, အဃိန့ၣ်န့ၣ် အဝဲန့ၣ်န့ၣ်မးန့ၣ် ပကကိးလၢ peace တၢ်မုာ်တၢ်ခုၣ်နီၢ်နီၢ်ကီၢ်ကီၢ်လီၤ. ခဲခဲအံၤခီဖျိလၢ တၢ်ဆၢကတီၢ်ဝဲန့ၣ် တတုၤဒံးဘၣ်, ဒီးပှၤဟီၣ်ခိၣ်ဖိန့ၣ်ဒီး ယတဲလၢပူၤကွံာ်လံနီၤ, တၢ်လၢလရာ်န့ၣ် ကစၢ်ယွၤတတ့လီၤန့ၢ်ဝဲဒၣ်ပှၤဟီၣ်ခိၣ်ဖိအဂီၢ်ဘၣ်. ကစၢ်ယွၤတ့လီၤန့ၢ်ဝဲဒၣ် မုၣ်ကီၤလံၢ်ဒီးခ့အပှၤ ဒီးတၢ်ဝံတၢ်နါဒ်န့ၣ်, နာ်က့ခီဖျိလၢပှၤဟီၣ်ခိၣ်ဖိတနီၤ, ပှၤဟီၣ်ခိၣ်ဖိတနီၤဃုထၢလၢ အဲၣ်ဒိးပိာ်ထီၣ်ကစၢ်ယ့ၣ်ၡူး, ဝံသးစူၤ, ခီဖျိလၢပှၤဟီၣ်ခိၣ်ဖိတနီၤဃုထၢလၢအဲၣ်ဒိးပိာ်ထီၣ်မုၣ်ကီၤလံၢ်အခံ တအဲၣ်ဒိးဃ ဃုထၢလၢတၢ်မူအထူအယိာ်ဘၣ်. ကဲဂ့ၤလံ, လၢလံာ်စီဆှံခံတီၤတတီၤ အဲၣ်ဒိးဟဲဒုးသ့ၣ်နီၣ်လီၤသးန့ၣ် ဖဲလံာ်မၤကူးခိၣ်13 ဆၢဖိ32တုၤလၢ37, ကစၢ်ယ့ၣ်ၡူးခရံာ်တချုးက့ၤထီၣ်န့ၣ် အမၢလိာ်ပှၤယကဲအံၤ, တဲဝဲဒၣ် မ့မ့ၢ်တၢ်တဖၣ်အံၤ ကမၤအသးအမုၢ်နံၤမုၢ်သီအဆၢကတီၢ်နၣ်ရံၣ်န့ၣ် ပှၤတသ့ၣ်ညါနီတဂၤဘၣ်. ကလူးလၢမူခိၣ်တဖၣ်မ့ၢ်ဂ့ၤ, ဖိခွါမ့ၢ်ဂ့ၤ, တသ့ၣ်ညါဝဲဘၣ်. ပှၤသ့ၣ်ညါတၢ်အံၤမ့ၢ်ထဲပၢ်တဂၤဧိၤလီၤ. ဖဲကစၢ်ယ့ၣ်ၡူးခရံာ်တဲဘၣ်ဃးဒီးတၢ်ကမၤအသးမုၢ်နံၤဝဲန့ၣ်န့ၣ် မ့ၢ်ဝဲဒၣ်မတၤလဲၣ်, မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်ဟဲက့ၤလီၤခံဘျီတဘျီ, မုၢ်နံၤဝဲန့ၣ် တၢ်ဆၢကတီၢ်နၣ်ရံၣ်ပှၤတသ့ၣ်ညါနီတဂၤဘၣ်. ပှၤသ့ၣ်ညါမ့ၢ်ထဲလီၤ ပၢ်ကစၢ်ယွၤတဂၤလီၤ. ဆၢဖိ33, ပလီၢ်သုသးတက့ၢ်, အိၣ်ကတီၤသး, ဒီးထုကဖၣ်တက့ၢ်. အဂ့ၢ်ဒ်လဲၣ်န့ၣ် တၢ်ကမၤအသးအဆၢကတီၢ်ကဘၣ်ခဲလၢာ်န့ၣ် သုတသ့ၣ်ညါဘၣ်. ပလီၢ်သုသး, မ့မ့ၢ်လၢကိၤလၤဝါကျိာ်န့ၣ်န့ၣ် ကွဲးဝဲဒၣ် be on guard, ခီပညီ be alert, ခီပညီ တဘၣ်မံခ့မံသပ့ၤတဂ့ၤ, တဘၣ်မံခ့မံသပ့ၤတဂ့ၤ. ဘျၢဒုဖဲ34, တၢ်မၤအသးအံၤ လီၤဂာ်ဒီးပှၤတဂၤ လၢအဟးထီၣ်လၢအဟံၣ် ဒီးလဲၤတၢ်န့ၣ်လီၤ. ပာ်တ့ၢ်တၢ်ခဲလၢာ်လၢအခ့အပှၤတဖၣ်အစုပူၤ, ဒီးတဂၤစုာ်စုာ်ဟ့ၣ်ဝဲမူဒါလၢကဘၣ်မၤဝဲအဂီၢ်. ဖဲကစၢ်ယ့ၣ်ၡူးခရံာ်ဒိလီၤဝဲဒၣ်အနီၢ်ကစၢ်လီၤ, တဲဒၣ်ပှၤအိၣ်တဂၤ အကဟးထီၣ်လၢအဟံၣ် ခီပညီကလဲၤတၢ်မး ဘျၢဒုပာ်ထီၣ်အဟံၣ်, ဘျၢဒုန့ၣ် တဲဒၣ်ပာ်တ့ၢ်တၢ်ခဲလၢာ်လၢအခ့အပှၤတဖၣ်စုပူၤ ဒီးတဂၤစုာ်စုာ်ဟ့ၣ်ဝဲအမူဒါလၢကဘၣ်မၤဝဲအဂီၢ်. အဃိန့ၣ်ဖဲအံၤ ကစၢ်ယ့ၣ်ၡူးခရံာ်ဒိလီၤဝဲဒၣ်လၢပှၤတဂၤ ကလဲၤတၢ် ပာ်ထီၣ်အဟံၣ်, ဘျၢဒုန့ၣ်န့ၣ် ဟ့ၣ်လီၤမူဒါလၢအခ့အပှၤတဂၤစုာ်စုာ်, ခီပညီ မ့ၢ်တဲလၢနၢ်ပၢၢ်ညီညီန့ၣ် ကစၢ်ယ့ၣ်ၡူးခရံာ်ဒၣ် ယကလဲၤတၢ် နာ်က့န့ၣ် ယကဟဲက့ၤ မုၢ်တနံၤန့ၣ် ယကဟဲက့ၤ, ကစၢ်ယ့ၣ်ၡူးခရံာ်တၢ်ဟဲက့ၤခံဘျီတဘျီ, ဒီးကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်လၢအပာ်တီၢ်ဝဲဒၣ်အဟံၣ်, ဒီးကစၢ်ယ့ၣ်ၡူးခရံာ်အဟံၣ်လၢဟီၣ်ခိၣ်ချၢအံၤန့ၣ် ယနာ်လၢမ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်လီၤ. မ့ၢ်ဝဲဒၣ်သရိာ်, ကၠိဘၣ်ယွၤသရိာ်, ကၠိဘၣ်ယွၤသရိာ်န့ၣ် တမ့ၢ်လၢတၢ်သူၣ်ထီၣ်တဖျၢၣ်န့ၣ်ဘၣ်, တၢ်လၢသရိာ်န့ၣ် ကဲဝဲဒၣ်နးနးယၤယၤ, ကဲဝဲဒၣ် တၢ်အိၣ်ဖှိၣ်, တၢ်အိၣ်ဖှိၣ်ဖိ, ခရံာ်အတၢ်အိၣ်ဖှိၣ်ဖိ, ဒီး ဖဲအံၤန့ၣ် တဲဒၣ်နီၤ ခရံာ်တၢ်အိၣ်ဖှိၣ်နီၤ ဒီးတဂၤစုာ်စုာ်ဟ့ၣ်ဝဲမူဒါလၢကဘၣ်မၤဝဲအဂီၢ်ဒီး ဒီးမၤလိတ့ၢ်ပှၤပၢၤကျဲးစၢး တဂၤန့ၣ် ဒ်သိးအကဆိးသီဝဲအဂီၢ်န့ၣ်လီၤ. လၢတၢ်န့ၣ်အဃိ ဆိးသီတက့ၢ်. ကစၢ်ယ့ၣ်ၡူးခရံာ်ဟ့ၣ်ပလီၢ်တဘျီဒီးလံ, ဆိးသီတက့ၢ်. တဘျီတခီၣ် လီၤဆီဒၣ်တၢ်ဆၢကတီၢ်ခဲအံၤ distraction တၢ်ဟဲထုးကၠီၤစၢၤဝဲ, ဒီး ပှၤဟီၣ်ခိၣ်ဖိအါတက့ၢ်ပှၤဆိကမိၣ်လီၤလၢဒ်သိး တဆိကမိၣ်ဘၣ်ဃးဒီးတၢ်မူလီၤထူလီၤယိာ်ဘၣ်. အါတက့ၢ်န့ၣ် ပတဆိကမိၣ်နီတဘျီလၢ ပတဆိကမိၣ်ခဲအံၤခဲအံၤဘၣ်လၢမုၢ်တနံၤန့ၣ် ပကဘၣ်က့ၤဟ့ၣ်တၢ်စံးဆၢဒီးကစၢ်ယ့ၣ်ၡူးခရံာ်, ပှၤတဂၤတဂၤတဂၤန့ၣ် ကဘၣ်က့ၤဟ့ၣ်တၢ်စံးဆၢကိးဂၤဒဲး သူဒဲတၢ်ဆၢကတီၢ်ယကလဲၣ်, လၢဟီၣ်ခိၣ်ချၢအံၤ တၢ်လၢကစၢ်ယွၤကိးထီၣ်န့ၣ် မၤဝဲက့ၤဧါ, တၢ်အဲၣ်ဆၢကစၢ်ယွၤအိၣ်က့ၤဧါ, တၢ်သ့ၣ်တဖၣ်န့ၣ်, ဒီး ဖဲအံၤန့ၣ် ကစၢ်ယ့ၣ်ၡူးခရံာ်ဟ့ၣ် ဒုးသ့ၣ်နီၣ်ထီၣ်ပှၤဒီးပှၤတဘျီဖဲ 35 န့ၣ် ဆၢဖိ 35 လၢတၢ်န့ၣ်အဃိ ဆိးသီတက့ၢ် အဂ့ၢ်ဒ်လဲၣ်န့ၣ် ဟံၣ်ကစၢ်ကဟဲက့ၤအကတီၢ်ဖဲလဲၣ်, လၢဟါခီလၢဖးဖီမုၢ် လၢစီၤဖါအိၣ်အိၣ်အကတီၢ်, လၢမုၢ်ဆ့ၣ်ထီၣ်ဧါန့ၣ် သုတသ့ၣ်ညါသုဝဲဘၣ်. ဟံၣ်ကစၢ် မ့ၢ်ဟဲက့ၤဝဲသတူၢ်ကလာ်, ဟံၣ်ကစၢ်ဖဲအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤနီၤ. မ့ၢ်ဟဲက့ၤဝဲဒၣ်သတူၢ်ကလာ်ဒီး ကထံၣ်န့ၢ်ဘၣ်ဖုးသုမံသပ့ၤဘၣ်သုသးလီၤ. တၢ်လၢယစံးဘၣ်သုအံၤ မ့ၢ်ယစံးဘၣ်ပှၤကိးဂၤဒဲးလီၤ. ဆိးသီတက့ၢ်. လီၢ်ခံကတၢၢ်ကစၢ်ယ့ၣ်ၡူးခရံာ်ဟ့ၣ်ပလီၢ်ဒံး, တဲဒၣ်ဆိးသီတက့ၢ်, ဆိးသီတက့ၢ်. မံခ့မံသပ့ၤတဂ့ၤ, တဘၣ်ပျဲတၢ်လၢဟီၣ်ခိၣ်ချၢအံၤထုးကၠီၤစၢၤဘၣ်, ဒီး ကစၢ်ယွၤကလုၢ်ကထါတၢ်မ့ၢ်တၢ်တီအဝဲအံၤတဂ့ၤ. အဃိန့ၣ် ဖျါလီၤလၢဖဲကစၢ်ယ့ၣ်ၡူးခရံာ်ဟဲက့ၤတၢ်အခါန့ၣ် အကထံၣ်န့ၢ်ဘၣ်ဖုးပှၤမံသပ့ၤ, ပှၤမံခ့မံသပ့ၤကအိၣ်တနီၤနီၤ, ဒီးဟ့ၣ်အဒိလၢဟံၣ်တဖျၢၣ်န့ၣ်အပူၤ, န့ၣ် ကစၢ်ယ့ၣ်ၡူးခရံာ်လဲၤတၢ်ပာ်ထီၣ်ဟံၣ်တဖျၢၣ်န့ၣ် ဟံၣ်ဖျၢၣ်န့ၣ်အပူၤ ကအိၣ်ဒီးပှၤခွဲးပျီတၢ်တနီၤ ပှၤထိးပျီတၢ်တနီၤ ပှၤဒုးထီၣ်ခိၣ်ဒုးတနီၤ ပှၤမၤကဆှဲကဆှီတၢ်တနီၤ ပှၤဟဲပာ်ဖီကိတနီၤ ဒီးပှၤဖီဖီတၢ်တနီၤ မ့ၢ်ယၤနီၤ ဒီးနကအိၣ်ဒီးပှၤတနီၤလၢ ဘၣ်သ့ၣ်သ့ၣ်အိၣ်ကၢၣ်အိၣ်ကျံမံလၢဃီသွါခီၣ်ထံး တမၤတၢ်နီတမံၤအကဲန့ၣ်ဒီးကအိၣ်က့ၤ တနီၤဒီး တကဲတၢ်လၢအရ့ဒိၣ်ဘၣ် တပာ်ဃုာ်လၢ ကွၢ်ကတီၤန့ၢ်ကစၢ်ယ့ၣ်ၡူးခရံာ်အဒၢးဘၣ်. ကစၢ်ယ့ၣ်ၡူးခရံာ်အီၤတဲဒၣ် ပှၤအိၣ်တဂၤကလဲၤတၢ် ခီပညီဒိလီၤကစၢ်သး ပာ်ထီၣ်အဒၢး ဘျီဒ်န့ၣ် ပာ်ထီၣ်တၢ်ခဲလၢာ်လၢအခ့အပှၤစုပူၤ ဟ့ၣ်လီၤဝဲမူဒါတဂၤတဂၤစုာ်စုာ်လၢကဘၣ်မၤဝဲ. အဃိန့ၣ်တုၤလၢကစၢ်ယ့ၣ်ၡူးခရံာ်ဟဲက့ၤဘျီဒ်န့ၣ် နကပာ်လၢပှၤမံခ့မံသပ့ၤကျါ မ့တမ့ၢ်အီၤဒ်န့ၣ် နကပာ်ဝဲဒၣ်လၢ ပှၤကၠီၣ်မဲာ်ကၠီၣ်နါ အဝဲဒၣ်ထီဘိလီၤ. ကစၢ်ယ့ၣ်ၡူးခရံာ် အမၢလီၤယကလံ okay ဘၣ်ဂဲၤဆၢထၢၣ်ကူထီၣ်ကၤထီၣ်ချံးထီၣ်စုဒုမတၤဘၣ်ဝၢ်လီၤလီၤ. ဘၣ်မတၤလၢမၤသ့အိၣ်မတၤလဲၣ် ဘၣ်မၤလီၤ. ယတၢ်အိၣ်ဖှိၣ်မ့ၢ်လၢပူၤကွံာ်နမ့ၢ်တလဲၤသရိာ်နီတဘျီဘၣ်, လၢပူၤကွံာ်နမ့ၢ်လဲၤသရိာ်လီၤ နဟးဝ့ၤဝီၤလီၤသရိာ်လၢတဖျၢၣ် မၤဒီးတလါနလဲၤဒီးလၢန့ၣ်တဖျၢၣ်, နမ့မ့ၢ်ပှၤကၠၢ်န့ၣ်န့ၣ် တစဲးခံဒံးဘၣ်လၢနဂီၢ်, နဂဲၤဆၢထၢၣ်ဒီးနဆၢတဲာ်နသးနီၤ, တဲ ကစၢ်ယ့ၣ်ၡူးခရံာ် ယစံးဘျုးနၤလၢယနၢ်ဟူဝဲဒၣ်နတၢ်မ့ၢ်တၢ်တီ, နမၢလီၤဝဲဒၣ် လၢနကလုၢ်ကထါပူၤ နမၢလီၤတၢ်ယကၢ်ယဲနီၤ ယနၢ်ဟူတဂီၤညါအံၤလံ. အဃိန့ၣ်န့ၣ် ယစံးဘျုးနၤလၢနဟဲတူၢ်သံသးလၢယဂီၢ်, ယကဘၣ် အဝဲဒၣ် ယအဲၣ်ဒိး တၢ်လၢယဟ့ၣ်ဆၢနၤသ့မ့ၢ်အိၣ်တမံၤ ခီပညီနမၤ နလဲၤမၤဒၣ်ဝဲန့ၣ် တမ့ၢ်လၢတၢ်ပျံၤတၢ်ဖုးဧိၤဘၣ် ဒ်သိးလၢ နအဲၣ်ဆၢဝဲဒၣ်ကစၢ်ယ့ၣ်ၡူးခရံာ်လီၤ. တမ့ၢ်လၢနလဲၤမၤန့ၢ်ဆူၣ်ယန့ၣ်တမ့ၢ်ဘၣ်, မၤမုာ်မုာ်တမုာ်မုာ်ကၢၣ် ဘျီဘျီခုဘျီတမ့ၢ်ယန့ၣ်ဘၣ်. နဆၢတဲာ်နသး ကဲဒၣ်တၢ်ဆၢတဲာ်နသးနီၤ လၢနကမၤလီၤနီၤ. စးလၢတနံၤညါအံၤန့ၣ် ယဆၢတဲာ်ယသးလံ ဒီးယဟံၣ်ဖိဃီဖိခဲလၢာ်န့ၣ်န့ၣ် တၢ်နကဲဟံၣ်ခိၣ်ဝဲ နကဲဟံၣ်ခိၣ်လၢဒၣ် နဘၣ်ကဲတၢ်ဒိတၢ်တဲာ်လၢနဟံၣ်ဖိဃီဖိအဂီၢ်, နခီလၢနဖိကဲတၢ်ဒိတၢ်တဲာ်လၢနဂီၢ်တသ့ဘၣ်. နဂဲၤဆၢထၢၣ်လၢဒ်န့ၣ်န့ၣ် okay နကလဲၤစၢၤ, စးလၢတနွံညါအံၤန့ၣ် ယကဂဲၤဆၢထၢၣ်ဂီၤတဲလၢပှၤကျါ ယကကိးဂဲၤဆၢထၢၣ်ယဖိယမါကူထီၣ်ကၤထီၣ်, ယၤဒီးဟံၣ်ဖိဃီဖိန့ၣ် ပကမၤယွၤတၢ်မၤလီၤ. ပကလဲၤလၢသရိာ် ပကသူၣ်ထီၣ်ခရံာ်တၢ်အိၣ်ဖှိၣ် ပကလဲၤကွၢ်ကတီၤန့ၢ်ကစၢ်ယ့ၣ်ၡူးခရံာ်အဒၢးဖဲ တချုးကစၢ်ယ့ၣ်ၡူးခရံာ်ဟဲက့ၤလီၤဒံးဘၣ်ခါ, ပကဆိကမိၣ်တၢ်ဂ့ၢ်သ့ၣ်တဖၣ်အံၤကိးနံၤဒဲးကိးနံၤဒဲး ပကဘၣ်တဲဒုးသ့ၣ်နီၣ်လီၤပသးကိးနံၤဒဲးကိးနံၤဒဲး, ဒ်သိးလၢပကဆိးသီဘါထုကဖၣ် တဘၣ်အိၣ်လၢတၢ်မံခ့မံသပ့ၤအပူၤဘၣ်. ဘၣ်မနုၤလဲၣ် ဟီၣ်ခိၣ်ချၢဖျၢၣ်န့ၣ် တၢ်လၢကထုးကၠီၤစၢၤပှၤ, ဒီးကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ် အိၣ်အါ, အိၣ်အါမး အိၣ်ကလုာ်ကလုာ်, မ့ၢ်ယၤထဲလီၤ န phone iPhone တဖျၢၣ်အံၤ လီၤတဲာ်စိတဖျၢၣ်အံၤ မ့ၢ်ယၤနီၤ အီၣ်ပတၢ်ဆၢကတီၢ်, အီၣ်ပတၢ်ဆၢကတီၢ်အါမးတနံၤတနံၤနီၤ, ဘၣ်သ့ၣ်သ့ၣ်တမ့ၢ်လၢပလဲၤမၤအၢ ပှၤတနီၤကဆိကမိၣ်ဒီး တမ့ၢ်မၤအၢမၤသီမ့ၢ်တၢ်လဲၤအီၣ်ဟုၣ်လဲၤမၤသံမၤဝါတၢ်မ့ၢ်နီၤ, ကွၢ်လီၤ phone လီၤဒီး ကွၢ်န့ၣ်နီၤ အဝဲဒၣ် ကစၢ်ယွၤတတြီဘၣ်နီၤ, ယနာ်လၢကစၢ်ယွၤတတြီဘၣ် နာ်က့အီၤဒီး ပဟဲဒီးပကွၢ်မ့ၢ်အါထီၣ်အါထီၣ်အါထီၣ်လၢ ယံာ်ထီၣ်ယံာ်ထီၣ်ယံာ်ထီၣ်လၢ နတၢ်သူတၢ်ဆၢကတီၢ်ကစၢ်ယွၤန့ၣ်စှၤလီၤက့ၤ, နတၢ်ဆိကမိၣ်ဘၣ်ဒီးကစၢ်ယွၤ နတၢ်သူၣ်ကိၢ်သးဝးလၢကစၢ်ယွၤအပူၤ ကစၢ်ယွၤလုၢ်ကထါအပူၤ မတၤနာ်က့စးထီၣ်စှၤလီၤစှၤလီၤနီၤ, ခီပညီလၢနီၢ်သးတဖၣ်န့ၣ် စှၤလီၤစှၤလီၤ ကၢၣ်ထီၣ်ကၢၣ်ထီၣ်ကၢၣ်ထီၣ်နီၤ, ယံာ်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 လၢမၤဃုာ်တၢ်တမုာ်လၢၤဘၣ်သ့ဒီးက့ၤ, အဃိန့ၣ် ထီဘိထီဘိန့ၣ် ပကဘၣ် ဖဲန့ၣ် တၢ်ဆိးသီတက့ၢ် မ့ၢ်ယၤနီၤ, မံခ့မံသပ့ၤတဂ့ၤနီၤ, အဃိန့ၣ် တနံၤညါ ပဟဲဒုးသ့ၣ်နီၣ်လီၤသးဒီးတဘျီဒီး ဖဲလံာ်မၢ်ကူးခိၣ် 13 ဆၢဖိ 32 တုၤလၢ 37 နီၤ, လၢလီၢ်ခံကတၢၢ်န့ၣ် အ့းဖ့းစူးခိၣ် 5 ဆၢဖိ 25 တုၤလၢ 30 အဲၣ်ဒိးဟဲဒုးသ့ၣ်နီၣ်လီၤသး ဒီးဟ့ၣ်ပလီၢ်လိာ်သးစ့ၢ်ကီးနီၤ, ဖဲလံာ်စီဆှံတတီၤအံၤန့ၣ် အပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်ဒိလီၤဝဲဒၣ် အတၢ်အိၣ်ဖှိၣ်န့ၣ်န့ၣ် ဒိလီၤဝဲဒၣ်တၢ်အိၣ်ဖှိၣ်န့ၣ်လၢ တလးမူးပိာ်မုၣ်နီၤ, ဖဲအ့းဖ့းစူးခိၣ် 5 ဆၢဖိ 25 တုၤလၢ 30 နီၤ, ကနၣ်ဒီးဝဲနီၤ ပကဖး တဲဝဲဒၣ်ဒ်အံၤ, ဝၤသ့ၣ်ဧၢ, အဲၣ်သုမါဒ်ခရံာ်အဲၣ်တၢ်အိၣ်ဖှိၣ် ဒီးဟ့ၣ်လီၤကွံာ်အသးသမူလၢအဂီၢ်အသိးန့ၣ်တက့ၢ်. ဖဲအံၤကစၢ်ယ့ၣ်ၡူးခရံာ်ကတိၤဒၣ်ဒီးဟံၣ်ခိၣ်နီၤ လၢမ့ၢ်ဝဲဒၣ်ပိာ်ခွါနီၤ တဲဒၣ် အဲၣ်သုမါဒ်ခရံာ်အဲၣ်တၢ်အိၣ်ဖှိၣ်, ကစၢ်ယ့ၣ်ၡူးခရံာ်အဲၣ်တၢ်အိၣ်ဖှိၣ်ဒ်လဲၣ်န့ၣ်, ကစၢ်ယ့ၣ်ၡူးခရံာ်အဲၣ်ဒိးမၢဝဲဒၣ်လၢပအဲၣ်ဝဲဒၣ်ပမါကကန့ၣ် ကစၢ်ယ့ၣ်ၡူးခရံာ်အဲၣ်တၢ်အိၣ်ဖှိၣ်ဒ်လဲၣ်, အဲၣ်တၢ်အိၣ်ဖှိၣ်လၢ တဟ့ၣ်လီၤကွံာ်အသးသမူလၢအဂီၢ်, ကစၢ်ယ့ၣ်ၡူးခရံာ်မၤဘၣ်အတၢ်ဒိတၢ်တဲာ်, လီၤဒုးဖဲဆၢဖိ 26 အဝဲဒၣ်မၤတၢ်အံၤမ့ၢ်ဒ်သိး အကပာ်စီဆှံတၢ်အိၣ်ဖှိၣ်လၢကစၢ်ယွၤအဂီၢ် ခီဖျိအကလုၢ်ကထါ ဖဲအသ့ဆီကွံာ်အီၤလၢထံအပူၤဝံၤအလီၢ်ခံ, ကစၢ်ယ့ၣ်ၡူးခရံာ်အဲၣ်ဝဲဒၣ် အတၢ်အိၣ်ဖှိၣ်န့ၣ်န့ၣ် ကလဲၣ်တၢန့ၣ်န့ၣ်, ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်လၢကစၢ်ယ့ၣ်ၡူးခရံာ်ဟ့ၣ်လီၤသးသမူ လၢတၢ်အိၣ်ဖှိၣ်အဂီၢ်, ဒီးခံန့ၣ်န့ၣ်, ကစၢ်ယ့ၣ်ၡူးခရံာ်အဲၣ်ဒိး သ့ဆီကွံာ်အီၤလၢထံခီဖျိအကလုၢ်ကထါ, တၢ်ခံမံၤတမံၤလၢကစၢ်ယ့ၣ်ၡူးခရံာ်အဲၣ်ဒိးမၤန့ၣ်န့ၣ်, ကစၢ်ယ့ၣ်ၡူးခရံာ်အဲၣ်ဒိး သ့ဃၢၤဝဲဒၣ်တၢ်အိၣ်ဖှိၣ်ဖိလၢအကလုၢ်ကထါ, ခီပညီဖဲတူၢ်လိာ်ခရံာ်န့ၣ်န့ၣ်, ပမူထီၣ် ပမ့ၢ်ပှၤလၢမူထီၣ်အံၤ, မူထီၣ်ဒၣ်အံၤလံနီၤ, ဒီး ပအိၣ်ဖျဲၣ်ထီၣ်လၢအသီလံ ပှၤကိးဝဲဒၣ်ယၤန့ၣ် လံာ်စီဆှံပာ်ဖျါဝဲဒ်န့ၣ်, နာ်က့အီၤဒုး လၢပခိၣ်နူာ်တၢ်ဆိကမိၣ်တသီဒံးဘၣ်, နဘၣ်သ့ဃၢၤဒံးအီၤဒံး နဘၣ်မၤသီထီၣ်က့ၤအီၤ, တၢ်ဆိကမိၣ်လၢနဒိၣ်ထီၣ်ဘၣ်လၢအပူၤကွံာ်ဒူၣ်န့ၣ် အကမူးကမၣ်အိၣ်ဒီဒူၣ်နီၤ, နဘၣ်ဟဲက့ၤလူၤပှဲၤက့ၤအီၤဒီးကစၢ်ယွၤအကလုၢ်ကထါ, ဒ်သိးပတဲလၢအခီၣ်ထံးန့ၣ် မ့ၢ်ယၤနီၤ, ပတနီၤပဒိၣ်ဘၣ်ညီနုၢ်လၢပဆိကမိၣ်ဆံးလီၤပသး, ပဆိကမိၣ်လီၤပသးလၢ ယၤန့ၣ် ယတဂ့ၤဘၣ် ယထိၣ်သတြီၤ, ယနီၣ်ထီတလၢ ယဘီၣ်တလၢ ပှၤတနီၤမ့ၢ်ဃဲၤဒီးတဲလီၤသးဒီးသးအဲၣ်ဒိးကံလိအါထီၣ် ပှၤတနီၤမ့ၢ်ဘီၣ်ဒီးတဲလီၤသးအဲၣ်ဒိးဃဲၤလီၤ ပှၤတနီၤမ့ၢ်ဖုၣ်ဒီးအဲၣ်ဒိးထီထီၣ်, နီၤ တၢ်ထီဘိန့ၣ် တၢ်အိၣ်တမံၤတမံၤနီၤ လၢဒ်သိး နသးဟ့လီၤနသး နကွၢ်လီၤနသးတဂ့ၤဘၣ်တခါခါဧါ, နခိၣ်ဆူၣ်ဖုၣ်ဧါ, နခိၣ်ဆူၣ်ထီဧါ, နမ့ၢ်အိၣ်မူလၢထိၣ်သတြီၤလီၤနသးဒီး ပှၤဂၤတၢ်အိၣ်မူန့ၣ် နတၢ်အိၣ်မူန့ၣ် တပှဲၤဒီးတၢ်သူၣ်ဖှံသးညီနီတဘျီဘၣ်. ကစၢ်ယွၤန့ၣ် အတ့လီၤနၤနီၤ, နမ့ၢ်တၢ်လၢနမ့ၢ်လီၤ. ကစၢ်ယွၤထံၣ်နၤယလဲၣ်, နဘၣ်စးထီၣ်ဃုသ့ၣ်ညါဝဲဒၣ် တၢ်မ့ၢ်တၢ်တီဝဲန့ၣ်, ကစၢ်ယွၤထံၣ်နၤဒ်လဲၣ်, ကစၢ်ယွၤဘၣ်သးဝဲဒၣ်လၢ ကစၢ်ယွၤအဲၣ်ဒိးဟ့ၣ်နၤလၢတၢ်ဂ့ၤကတၢၢ်လၢနကဘၣ်လဲၤတုၤလၢကီၢ်တၢ်စံးပာ်, တၢ်ဟ့ၣ်ဂ့ၤကတၢၢ်လၢနဂီၢ်, ကစၢ်ယ့ၣ်ၡူးခရံာ်ဒၣ်ယဟဲလၢယဟ့ၣ်သုတၢ်မူ တၢ်မူအါအါကလဲာ်, တမ့ၢ်လီၤလၢ တၢ်မူဖဲဘၣ်ဒးဘၣ်ဒး အီၣ်ဘျဲဘျဲတဘျဲဘျဲ, ဆိးက့ဘျါလီၤမျးကယၤ 50, တမ့ၢ်ယန့ၣ်, တၢ်ဝဲန့ၣ်တမ့ၢ်တၢ်မူအါအါကလဲာ်ဘၣ်. ကစၢ်ယ့ၣ်ၡူးခရံာ်တဲဟ့ၣ်သုတၢ်မူအါအါကလဲာ်, အဃိန့ၣ် နဘၣ်စးထီၣ် meditate ဝဲဒၣ် ကစၢ်ယွၤကလုၢ်ကထါသ့ၣ်တဖၣ်အံၤ နဘၣ်ဆိကမိၣ်, တမ့ၢ်ဖးရူလၢဝံၤယန့ၣ်ဘၣ်, နဘၣ်ဆိကမိၣ်ထွဲဃုာ်ဒီး တဲအီၤမ့ၢ်အါအါ တနံၤတနံၤနရ့သမူသကိးဒီးမတၤလဲၣ်တဲ, တဲသကိးလၢတၢ်ဖံးတၢ်မၤလီၢ်, တဲသကိးဘၣ်ဒီးကစၢ်ယွၤအကလုၢ်ကထါ, ကစၢ်ယွၤထံၣ်နၤယလဲၣ်, တုၤလၢနဆိကမိၣ်မ့ၢ်အါလၢန့ၣ်, နတဲအီၤမ့ၢ်အါလၢန့ၣ် ယံာ်ထီၣ်ယံာ်ထီၣ်လၢန့ၣ် အကဲတၢ်တခါလၢနညီနုၢ်လံ နတကတိၤ နၢ်စိၤတၢ်ဒ်သိးနတၢ်ဆိကမိၣ်ဧါ, နတၢ်ဆိကမိၣ်စးထီၣ်သီထီၣ်သီထီၣ်, နဆိကမိၣ်တၢ်ဘၣ်ဃးလၢ တၢ်မူထူယိာ် အါဒိၣ်, နတဆိကမိၣ်တၢ်လၢဟီၣ်ခိၣ်ချၢအံၤလၢၤဘၣ်, မ့ၢ်ယၤနီၤ. အဃိန့ၣ် လၢညါတဘျီခါဘၣ်သ့ၣ် နကဆိကမိၣ်လၢနကစၢ်ဂ့ၤလဲၣ်လဲၣ်န့ၣ် ခဲအံၤ နစးထီၣ်ဆိကမိၣ်လၢ ပကဘၣ်ကဲထီၣ်စ့ၢ်ကီးဒီးတၢ်ဆိၣ်ဂ့ၤလၢပှၤဂၤအဂီၢ် တၢ်သ့ၣ်တဖၣ်န့ၣ်လီၤ. အဃိန့ၣ် ကစၢ်ယွၤကလုၢ်ကထါန့ၣ် နဘၣ်ကနၣ်ဝံၤက့ၤဝံၤက့ၤနီၤ, မ့မ့ၢ်လၢညါ ပဒိၣ်ထီၣ်ဘၣ်လၢ ပှၤမ့ၢ်ထိဝဲထံၣ် ဘၣ်ထိခိၣ်ခံဂၤတထံၣ်နီၤ, ပှၤမ့ၢ်ကတိၤဆါပဂ့ၢ်ထံၣ် ဘၣ်ကတိၤဆါခိၣ်ခံဂၤယဲၢ်ထံၣ်နီၤ, နဟီဒီးကစၢ်ယွၤကလုၢ်ကထါသိၣ်လိပှၤလၢ ပကအိၣ်မူလၢဟီၣ်ခိၣ်ချၢအံၤန့ၣ် ပကဘၣ်အဲၣ်ဒၣ် ပဘၣ်ပျၢ်ပှၤဂၤတၢ်ကမၣ်, မ့မ့ၢ်တၢ်ဟ့ၣ်ကၢ်န့ၣ် အိၣ်လၢကစၢ်ယွၤစုပူၤလီၤ. မ့ၢ်နီၤ. အဃိန့ၣ် ပှၤတနီၤအိၣ်မူလၢဟီၣ်ခိၣ်ချၢအံၤလၢပြၢလိာ်သး, ကဘၣ်ပြၢလိာ်သး အဝဲဂၤ ဒၢးမ့ၢ်ဒိၣ်ယဒၢးကဘၣ်ဒိၣ် အဝဲဂၤကါမ့ၢ်အိၣ် ယကါကဘၣ်အိၣ်နီၤ, အဝဲဂၤမါ ကိးဘိလိၤဖဲထူမ့ၢ်အိၣ် ယတၢ်န့ၣ်ကဘၣ်အိၣ်ခံဘိဒီးက့ၤ, ဖဲထူဘၣ်အိၣ်ခံဘိဂၤဒီးက့ၤ ပြၢလိာ်သး အဝဲဂၤဖျိကၠိထီ ယဖိဘၣ်ဖျိကၠိနီၤ တၢ်ပြၢလိာ်သး, နာ်က့ဟီဒုန့ၣ် အဝဲဒၣ် ကစၢ်ယွၤကလုၢ်ကထါသိၣ်လိပှၤလၢပဝဲဒၣ်တဂၤတဂၤန့ၣ် ပအိၣ်လၢ ပဘၣ်ဆိကမိၣ်လီၤလၢ ပဘၣ် focus ဆိကမိၣ်လၢပတၢ်ဃ့ၢ် ပတဂၤတဂၤအိၣ်ဒီးပတၢ်ဃ့ၢ်, ပဘၣ်ပြၢလိာ်သးဒီးပကစၢ်တၢ်ဃ့ၢ်, ကစၢ်ယွၤတၢ်ကိးထီၣ်ပှၤနီၤ ပဘၣ်ပမၤလၢအဂ့ၤကတၢၢ် အန့ၣ်ဝံၤလီၤ. ကစၢ်ယွၤကွၢ်ဝဲဒၣ်လၢ လၢကစၢ်ယွၤကိးလီၤနၤန့ၣ်န့ၣ် နမၤအီၤ, နမၤအီၤလၢအဂ့ၤကတၢၢ်လံဧါ. နဘၣ်ဆိကမိၣ်လၢန့ၣ်သ့ၣ်တဖၣ်န့ၣ်, လၢနဆိကမိၣ်လၢအီၤတၢ်ဆၢကတီၢ်လၢအသူၣ်က့ၣ်သးကါပှၤဂၤမတၤမတၤသ့ၣ်တဖၣ်န့ၣ်န့ၣ်, အကဲဒၣ်တၢ်ဒဲးဘးန့ဆၢၣ်နီၤ လၢဟဲလၢပသွံၣ်ပထံကျါခီဖျိ မိၢ်ပၢ်နီၣ်အံၣ်အုးစီၤအၤဒၣ် မၤတၢ်ဒဲးဘးအဃိ, လၢတၢ်ခါန့ၣ်အဃိန့ၣ် ပကဘၣ်ဖဲလဲၣ် ကစၢ်ယ့ၣ်ၡူးခရံာ်တဲဒၣ် သးကသ့ဃၢၤသ့စီကွံာ်ဝဲဒၣ် သးတၢ်အိၣ်ဖှိၣ်လၢကလုၢ်ကထါနီၤ. အဃိန့ၣ် နကဲဝဲဒၣ်ဝၤတဂၤ နကဲဟံၣ်ခိၣ်တဂၤန့ၣ်နီၤ, နကဘၣ်အဲၣ်နမါဒံးခရံာ် အဲၣ်ဝဲဒၣ်တၢ်အိၣ်ဖှိၣ်နီၤ. ကစၢ်ယ့ၣ်ၡူးခရံာ်တဲဒၣ် ယအဲၣ်တ့ၢ်သုဒ်လဲၣ် အဲၣ်လီၤသုသးဒ်န့ၣ်မ့ၢ်ယါနီၤ. အဃိန့ၣ် တကးဘၣ် နဘၣ်အဲၣ်နမါထဲန့ၣ်လံတကးဒံးဘၣ်န့ၣ် နကဘၣ်အဲၣ်ကစၢ်ယွၤကလုၢ်ကထါ. အပတီၢ်ဒၣ်လဲာ်လၢဒ်သိးယဖးဖဲန့ၣ် ယတူၢ်ဘၣ်လီၤဒ်သိးလၢ နမါ နဖိနမါမ့ၢ်ကွၢ်အီၤနၤန့ၣ်န့ၣ် ခီပညီ အထံၣ်ဝဲဒၣ် တၢ်ဒိတၢ်တဲာ် အထံၣ်ဝဲဒၣ်ကစၢ်ယွၤကလုၢ်ကထါ မူလၢနတၢ်အိၣ်မူအပူၤ, ခီပညီ နတၢ်စံးတၢ်ကတိၤ နကတိၤတၢ်လီၤလၢလံာ်စီဆှံအပူၤလီၤ. နတၢ်အိၣ်မူအိၣ်ဂဲၤမတၤ, ခီပညီ အထံၣ်နၤဒ်သိးလံာ်စီဆှံအဖျၢၣ်လီၤနီၤ. ခီပညီ မ့ၢ်သ့န့ၣ်န့ၣ် ခီပညီ နကဆှၢနဟံၣ်ဖိဃီဖိဒ်လဲၣ်, နကဲဟံၣ်ခိၣ်ဒီးမ့ၢ်ယါနီၤ, နမ့ၢ်ကဲပှၤတဂၤလၢ သးဖျၢၣ်ထီၣ်ထီၣ်လီၤလီၤ တကၠိၢ်သးဘၣ်တကၠိၢ်, တကၠိၢ်သးတဘၣ်ဒီးဘၣ်လံနီၤ, ဂီၤခီ သးဖှံဟါလီၤခီ သးတဘၣ်ဒီးဘၣ်ဒီးဒီးနီၤ, ဂၢၢ်ဂၢၢ်တဂၢၢ်ဂၢၢ်ထူလီၤပှီၢ်ဒီးတြဲၤဒီးမတၤဒီးလၢ အန့ၣ်န့ၣ် နဖိနမါနာ်ဂ့ၤန့ၣ် အကပဃာ်ထီၣ်နၤ, အကဒိၣ်တုာ်ခိၣ်ပှဲၤထီၣ် လၢတၢ်စူၢ်တၢ်နာ်အပူၤတဆီဆီန့ၣ်အကီအံၤနီၤ. တၢ်ခွဲးတၢ်ယာ်မ့ၢ်အိၣ်တဘျီ ယအဲၣ်ဒိးဟဲသိၣ်လိဘၣ်ဃးဒီး လံာ်စီဆှံအိၣ်တတီၤနီၤ, လၢဟံၣ်ခိၣ်န့ၣ်န့ၣ် ကဘၣ်ကဲဝဲဒၣ် ခီပညီတၢ်မုၢ်တၢ်ဘိန့ၣ် အကဟဲမဲထီၣ်လၢသ့ၣ်နီၤ, ကဟဲဘျိၣ်ထီၣ်လၢသ့ၣ်တထူၣ်န့ၣ်န့ၣ် အလိၤန့ၣ်န့ၣ် သ့ၣ်တထူၣ်န့ၣ်န့ၣ် မ့ၢ်အိၣ်မ့ၢ်တဆၢထၢၣ်မ့ၢ်တဂၢၢ်ဘၣ်နီၤ, တကၠိၣ်ကၠိၣ်ဒီး ဟူးလံ သူၣ်တဘၣ်သးတဘၣ်လံနီၤ, ကွံာ်လီၤခွါ မတၤမတၤလံလၢန့ၣ် တၢ်မုၢ်တၢ်ဘိန့ၣ် ကဟဲဘျိၣ်ထီၣ်န့ၣ်န့ၣ်ကီနီၤ, ခီပညီနမါန့ၣ်န့ၣ် ကဒိၣ်တုာ်ခိၣ်ပှဲၤထီၣ်လၢနီၢ်သးတဖၣ်န့ၣ်ကီ, လၢဒုဒီး အဝဲဒၣ်လီၤဒီးလၢဖိမ့ၢ်ယါနီၤ. အဃိန့ၣ် နကဘၣ်မ့ၢ်ပှၤလၢအဲၣ်ကစၢ်ယွၤကလုၢ်ကထါ, နအဲၣ်ကစၢ်ယွၤ, အဲၣ်မၤယွၤတၢ်မၤ, အဲၣ်သးဝံၣ်စံးထီၣ်ပတြၢၤကစၢ်ယွၤ, အဲၣ်ရ့လိာ်သးဒီးကစၢ်ယွၤ, နဘၣ်ကဲထီၣ်စ့ၢ်ကီးဒီးတၢ်ဒိတၢ်တဲာ်လၢနဖိနမါအဂီၢ်နီၤ. ဆၢဖိ 27 ဒ်သိးအကဒိးန့ၢ်ဘၣ်လၢအဂီၢ်ဒၣ်ဝဲတၢ်အိၣ်ဖှိၣ် ဒီးအဃံအလၤ, ဒီးအမဲာ်သူမဲာ်ဂီၤမ့ၢ်ဂ့ၤ, အဖံးသွံးမ့ၢ်ဂ့ၤ, တၢ်ဒ်န့ၣ်သိးတဖၣ်မ့ၢ်ဂ့ၤတအိၣ်ဘၣ်. မ့ၢ်ဒ်သိးကစီကဆှံ, ဒီးပူၤဖျဲးဒီးတၢ်ကမူးကမၣ်အဂီၢ်န့ၣ်လီၤ. ဝၤသ့ၣ်တဖၣ်ဂ့ၤ အဲၣ်အမါဒ်အအဲၣ်လီၤက့ၤအသးဒၣ်ဝဲအသိးန့ၣ်လီၤ. ပှၤလၢအအဲၣ်အမါန့ၣ် အဲၣ်အီၤ, ပှၤလၢအအဲၣ်အမါန့ၣ် အဲၣ်လီၤအသးဒၣ်ဝဲလီၤ. ပှၤလၢအသးဟ့အနီၢ်ခိဒၣ်ဝဲတအိၣ်နီတဂၤဘၣ်. မ့မ့ၢ်လုၢ်အီၣ်လုၢ်အီဒီးအံးက့ၤကွၢ်က့ၤဝဲ ဒ်ခရံာ်လုၢ်အီၣ်အီဒီးအံးက့ၤကွၢ်က့ၤတၢ်အိၣ်ဖှိၣ်အသိးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ခရံာ်အနီၢ်ခိဒီးအက့ၢ်အဂီၤတဖၣ်လီၤ. ပဖးလံာ်စီဆှံတီၤအံၤ ပကထံၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်ထိၣ်သတြီၤဝဲဒၣ်နီၤ, ခီပညီဝဲန့ၣ်ဝၤဒီးမါ လၢခရံာ်ဒီးအတၢ်အိၣ်ဖှိၣ်မ့ၢ်ယါနီၤ, ခီပညီ ဖျါဒ်သိးလၢကစၢ်ယ့ၣ်ၡူးခရံာ်ဒိလီၤဒ်သိး ခီပညီ ကစၢ်ယ့ၣ်ၡူးခရံာ်မ့ၢ်တလးမူး, မ့ၢ်ဒၣ်တလးမူးပိာ်ခွါမ့ၢ်ယါနီၤ, မုၢ်တနံၤကဟဲက့ၤဟံးက့ၤတလးမူးပိာ်မုၣ်နီၤ, ခီပညီထိၣ်သတြီၤဝဲဒၣ်ဒီးဝၤဒီးမါအံၤန့ၣ်နီၤ, အဃိန့ၣ်န့ၣ် အဃိန့ၣ် ဟ့ၣ်နၤဒိနီၤ တၢ်ကစီၣ်တဂီၤညါအံၤလၢ နကက့ၤ ဆိးဂဲၤလၢနတၢ်အိၣ်မူပူၤ ဆိးခီ, ဆိးခီဆိးဂဲၤ, ဆိးဂဲၤဆိးခီ လၢနတၢ်အိၣ်မူအပူၤန့ၣ် ယအဲၣ်ဒိးဒုးသ့ၣ်နီၣ်လိာ်သးလၢ ဟ့ၣ်နၤဒိ ပှၤမ့ၢ်ဟဲတဲဆါဝဲဒၣ်နမါန့ၣ် နကနၣ်မုာ်ဧါ. နကနၣ်တမုာ်ဘၣ်နီၤ, ယဲပှၤမ့ၢ်ဟဲတဲဆါယမါ ယကနၣ်တမုာ်ဘၣ်. အဃိန့ၣ်န့ၣ် ပှၤမ့ၢ် ခီပညီ မ့ၢ်တကတိၤ ဟဲရ့ဒီးယမါ နီၣ် မၤဂ့ၤဘၣ်အီၤ, မၤဘျုးဘၣ်အီၤ, နီၣ် ဆၢဂ့ၤဆၢဝါအီၤ, ယတူၢ်ဘၣ်မုာ်, နပှၤမ့ၢ်ဟဲကတိၤ နစံၣ်နစိၤယမါ, ယတူၢ်ဘၣ်မုာ်ဘၣ်. ပှၤမ့ၢ်မၤလီၤဘၣ်ယမါမဲာ်ထံ မၤသးတမုာ်အီၤန့ၣ် လီၤဒ်သိးအမၤဘၣ်ယၤစ့ၢ်ကီးလီၤ. အမၤသးတမုာ်ဘၣ်ယၤစ့ၢ်ကီးလီၤ. အဃိန့ၣ် ပလီၢ်ပသးဖဲ ပမ့ၢ်ဟးကတိၤ နစံၣ်နစိၤဝဲဒၣ်ခရံာ်တၢ်အိၣ်ဖှိၣ်, လီၤဒ်သိးနကတိၤဆါဝဲဒၣ် ကစၢ်ယ့ၣ်ၡူးခရံာ် အခီပညီတၢ်လီၤမုၢ်ပိာ်မုၣ်, ဒ်သိး ပမ့ၢ်တဲလၢနၢ်ပၢၢ်ညီညီ မုၢ်ဆ့ၣ်မုၢ်ဂီၤကျိၤဒီး အဝဲဒၣ် ဒ်သိးကစၢ်ယ့ၣ်ၡူးခရံာ်အမါန့ၣ်, ပမ့ၢ်တဲလၢတၢ်ထိၣ်သတြီၤလံာ်စီဆှံပူၤဒ်သိး ပနၢ်ပၢၢ်ဘၣ်ကညီ, အဃိန့ၣ် ဖဲနကတိၤဆါဝဲဒၣ် ခရံာ်တၢ်အိၣ်ဖှိၣ်န့ၣ် ကစၢ်ယ့ၣ်ၡူးခရံာ်နာ်က့ တူၢ်ဘၣ်ဝဲတမုာ်ဘၣ်, လီၤဒ်သိးနကတိၤဘၣ်အီၤစ့ၢ်ကီးလီၤ. နကတိၤဟးဂူာ်ဟးဂီၤဝဲဒၣ်ခရံာ်တၢ်အိၣ်ဖှိၣ်န့ၣ် လီၤဒ်သိး နမၤဘၣ်ကစၢ်ယ့ၣ်ၡူးခရံာ်စ့ၢ်ကီးလီၤ. နာ်က့ဟ့ၣ်နၤအဒိ, နနီၢ်ကစၢ် ပတဲဒိနကဘၣ်လဲၤတၢ် လၢနပာ်တီၢ်နဒၢး, နကဘၣ်လဲၤတၢ်လၢဝ့ၢ်အဂၤတၢ်လီၢ်လၢအဂၤတတီၤတီၤ, နကဘၣ်လဲၤတနွံယၤခံနွံယၤ တလါသၢလါ, ဒီးဖဲနလဲၤတၢ်ခါန့ၣ်န့ၣ် ယဟ့ၣ်နၤအဒိ ပှၤအိၣ်တဂၤ, နသကိး ပှၤလၢနသ့ၣ်ညါနီၤ ပှၤတဂၤဂၤလီၤ. ဖဲနလဲၤတၢ်ခါန့ၣ် အဝဲဟဲကွၢ်ထွဲန့ၢ်နဒၢး ဟဲခွဲသိၣ်ခွဲပျီ, ဟဲနီၤ, မၤလီၤတံၢ်ဝဲဒၣ်လၢယုၢ်တဟဲထီၣ်ဘၣ် မတၤတဟဲထီၣ်ဘၣ် မ့ၣ်အူဖးဆါမတၤတၢ်သုတကဲၤထီၣ်ဘၣ်နီၤ, ဟဲခွဲပျီ, ဟဲခွဲပျီန့ၢ်နၤ ဟဲကူးန့ၢ်နၤနီၣ်လၢဒၢးခီၣ်ထံးလၢမတၤနီၤ, ဒီးနဆိကမိၣ်ဝဲထံၣ်နကတူၢ်ဘၣ်ကလဲၣ် မ့မ့ၢ်နၤ မ့မ့ၢ်နၤဒီးပှၤတဂၤအံၤဒီး ဟဲဒီးမုၢ်တနံၤ တၢ်ကီတၢ်ခဲ ဟဲမ့ၢ်တုၤ, တၢ်ကိၢ်တၢ်ဂီၤမ့ၢ်ဟဲဘၣ်အီၤ, ဒီးအဝဲမ့ၢ်ကိးထီၣ်နၤ မ့ၢ်လိၣ်ဘၣ်တၢ်မၤစၢၤဒီး လၢဖးဖီမုၢ်နၤ နကလဲၤလီၤ နကလဲၤမၤစၢၤအီၤလီၤ. ဘၣ်မနုၤဃိလဲၣ် ပှၤတဂၤအံၤ အဝဲ တဘျီဃီအကွၢ်ထွဲန့ၢ်နဒၢးမ့ၢ်ယါနီၤ, ဟဲကွၢ်ထွဲန့ၢ်နဒၢး ဟဲခွဲသိၣ်ခွဲပျီန့ၢ်နဒၢးနီၤ. အဃိန့ၣ် တဘျီခီယဆိကမိၣ်ကကအံၤမး, အါတက့ၢ်ပမၤလိဘၣ်လၢကစၢ်ယွၤန့ၣ် မ့ၢ်ဝဲဒၣ်ကစၢ်ယွၤလၢတီဝဲလိၤဝဲ စီဝဲဆှံဝဲ, မ့ၢ်ဝဲဒၣ် တၢ်အဲၣ်, ကစၢ်ယွၤမ့ၢ်ဝဲဒၣ်တၢ်အဲၣ်စ့ၢ်ကီး, အိၣ်ဒီးစိအိၣ်ဒီးကမီၤ, အိၣ်လၢပှဲၤဒီးတၢ်သးကညီၤ, နာ်က့ နဆိကမိၣ်ဝဲဒၣ်အအိၣ်ဒံးတခါဒံး ကစၢ်ယွၤန့ၣ် အိၣ်စ့ၢ်ကီးဒီး emotion နီၤ, ယနာ်လၢအိၣ်ဒီး emotion အိၣ်ဒီးတၢ်တူၢ်ဘၣ်ခီၣ်ဘၣ်. ဘၣ်မနုၤဃိလဲၣ် လၢလံာ်စီဆှံပူၤန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤန့ၣ်အနံၤ ကစၢ်ယွၤန့ၣ်အနံၤအိၣ်, အနံၤဘၣ်ဒုၣ်ဒါ, လီၣ်ဖျါထီၣ်လၢကစၢ်ယွၤန့ၣ် သူၣ်တမုာ်သးတမုာ်အိၣ်, ခီဖျိလၢပှၤအံၣ်စရ့လးဖိ မၤသူၣ်အုးသးအုးဘၣ်အီၤ, ပှၤအံၣ်စရ့လးဖိ တနာ်အီၤဘၣ်လၢမၤစၢၤအီၤသ့မးနီၤ, လၢကလဲၤနုာ်လီၤလၢကီၢ်တၢ်စံးပာ်, ဒီးကဒူး ပှၤအံၣ်စရ့လးကဒူးကဒ့တၢ်, လၢလံာ်စီဆှံပူၤ လီၣ်ဖျါလၢကစၢ်ယွၤသးဒိၣ်ထီၣ်ကဲၤထီၣ်အိၣ်က့ၤ, အဝဲန့ၣ်ကစၢ်ယွၤန့ၣ်အိၣ်ဒီး တၢ်တူၢ်ဘၣ်ခီၣ်ဘၣ်အံၤ, ယနာ်အံၤန့ၣ်နီၤ. အဃိန့ၣ်န့ၣ် ဆိကမိၣ်ထံပှၤတဂၤလၢ ဖဲကစၢ်ယ့ၣ်ၡူးခရံာ်လဲၤတၢ်ခါပာ်တီၢ်အီၤဒၢးနီၤ, ပှၤအိၣ်ခံဂၤ, ပှၤတဂၤ ဖဲကစၢ်ယ့ၣ်ၡူးခရံာ်လဲၤတၢ်ခါန့ၣ် လဲၤကွၢ်ထွဲကစၢ်ယ့ၣ်ၡူးခရံာ်အဒၢး, လၢအဝဲတဂၤဟီဒုးတလဲၤကွၢ်ထွဲကစၢ်ယ့ၣ်ၡူးခရံာ်အဒၢးဘၣ်. နဆိကမိၣ်ဝဲဒၣ်ဒီး လံာ်စီဆှံပာ်ဖျါလၢကစၢ်ယွၤအဲၣ်ပှၤဟီၣ်ခိၣ်ဖိကိးဂၤဒဲး, နဆိကမိၣ်ဝဲဒၣ် နမ့ၢ်အိၣ်ဘၣ်လၢကစၢ်ယ့ၣ်ၡူးခရံာ်အလီၢ်ဒီး နကဆိကမိၣ်အါဖဲလဲၣ်တဂၤလဲၣ်. မ့ၢ်ယၤ, နကဆိကမိၣ်အါဖဲလဲၣ်တဂၤလဲၣ်, ပှၤလၢလဲၤကွၢ်ထွဲန့ၢ်နဒၢးတဂၤ ဒီးပှၤလၢကတိၤဆါဝဲဒၣ်နမါတဂၤ, ပှၤတဂၤန့ၣ် လဲၤကွၢ်ထွဲန့ၢ်နဒၢးဖဲနလဲၤတၢ်ခါ, အဝဲတဂၤန့ၣ် တလဲၤကွၢ်ထွဲန့ၢ်နဒၢးလံဘၣ်တကးဘၣ်န့ၣ် ကတိၤဆါနမါဒံး. နဆိကမိၣ်ဒၣ် နကဆိကမိၣ်အါဒိၣ်ဖဲလဲၣ်တဂၤလဲၣ်, ကဟဲနုာ်လီၤလၢနတၢ်ဆိကမိၣ်ပူၤ နကွၢ်လီၤဒီးဘၣ်နမဲာ်မုာ်ဖျါ နမဲာ်န့ၣ် နံၤကမှံနီၤ ဖဲနထံၣ်ဝဲဒၣ်ပှၤတဂၤအံၤ. အဃိန့ၣ် ပှၤခံဂၤအံၤန့ၣ် နမ့ၢ်အိၣ်ဘၣ်လၢကစၢ်ယ့ၣ်ၡူးခရံာ်အလီၢ် နကတူၢ်ဘၣ်ဒ်လဲၣ်. အဃိန့ၣ် ကဲဝဲဒၣ်တၢ်တခါလၢ ပဘၣ်က့ၤဆိကမိၣ် ပဘၣ်က့ၤ ဃိထံက့ၤပသးမ့ၢ်နီၤ, က့ၤဃိထံပသးဘျီဒီးတဘၣ် အိၣ်ဘဲဘဲလၢဒ်သိး လၢအဖိဒံဖိသၣ်အကျါဘၣ်မ့ၢ်နီၤ, ပှၤဖိဒံဖိသၣ်ဒ်သိးလၢနီၢ်သးတပၤနီၤ, တမ့ၢ်အဖိဒံဖိသၣ်ဒ်သိးလၢသးနံၣ်လၢနီၢ်ခိတပၤဘၣ်. ပှၤတနီၤန့ၣ် သးပှၢ်လံနံၣ် ပှၢ်ထီၣ်ဒၣ်လံနၤန့ၣ် လၢနီၢ်သးတပၤန့ၣ် တအဲၣ်ဒိးဒိၣ်ထီၣ်ဘၣ်, တအဲၣ်ဒိးဒိၣ်တုာ်ခိၣ်ပှဲၤထီၣ်ထီထီၣ်ဘၣ်, အဲၣ်ဒိးအိၣ်ဒံးလီၤလၢ ဖိသၣ်အပတီၢ်ဒံးလီၤ. အိၣ်မူ ပှၤမ့ၢ်ဟဲတဲဆါဘၣ်မတၤစဲးမ့ၢ် အိၣ်မူဆဲးထူၣ်ခီၣ်ဒီးဟီၣ်ဒီးယၢၤဒီးမတၤ, ပျၢ်ဝဲတၢ်ကမၣ်တကဲဘၣ်တန့ၢ်ဘၣ်နီၤ, တၢ်တဘၣ်ယသးဘၣ်တန့ၢ်ဘၣ်, ပှၤကဘၣ်လူၤယသးလၢလီၤတမ့ၢ်ယၤန့ၣ်ဘၣ်. ပကဘၣ်စးထီၣ်က့ၤ ထိၣ်ထံက့ၤပသး, ပဘၣ်ပာ်လီၤပသး ပကမၤဒ်လဲၣ်, ဒီး တၢ်တခါခါန့ၣ်နီၤ, တၢ်တခါခါန့ၣ် နနၢ်ဟူန့ၣ်မ့ၢ်အဘၣ်နဖံးနညၣ်တမုာ်ဘၣ်, နလၢနတၢ်ဆၢတဲာ်တခါန့ၣ် နကမၤဒ်လဲၣ်. တဘျီတခီၣ်ပှၤဟဲကတိၤဘှီဘၣ်နၤ နကနၣ်တမုာ်ဘၣ်. လၢနဖံးနညၣ်တပၤန့ၣ် နတူၢ်ဘၣ်တမုာ်ဘၣ်, နကဒီး တၢ်တခါန့ၣ် မ့ၢ်ကဲတၢ်မ့ၢ်တၢ်တီဒ်န့ၣ် လၢနတၢ်ဆၢတဲာ်အခါ နကမၤဒ်လဲၣ်, နဆီၣ်လီၤနသးကဲဧါ လၢနကဟံးန့ၢ်တၢ်မ့ၢ်တၢ်တီဝဲန့ၣ်, ဒီးမၤဘၣ်က့ၤ ဘှီဘၣ်က့ၤ မၤဘၣ်က့ၤ, နဆီၣ်လီၤသးကဲဧါ. ဒီးဒ်သိး အဂၤတခါတၢ်ကဟဲနုာ်လၢနတၢ်ဆိကမိၣ်ဆိကမးဒီဒူၣ်နီၤ, တၢ်တဂ့ၤတဝါမတၤကအိၣ်ဖဲ နလဲၤတၢ်ဒီးကစၢ်ယွၤဖဲတၢ်သ့ဃၢၤ, နမၤသီနတၢ်ဆိကမိၣ်ဒီးကစၢ်ယွၤကလုၢ်ကထါနီၤ, သ့ဃၢၤနသးဒီးကစၢ်ယွၤကလုၢ်ကထါဆၢကတီၢ်ခါ, နတၢ်တမံၤမံၤလၢ negative နီၤ, တၢ်တဂ့ၤတဝါလၢဟဲနုာ်လၢနတၢ်ဆိကမိၣ်ပူၤန့ၣ် အကဟဲနုာ်ထဲလဲၣ်ထဲလဲၣ်န့ၣ် တဘၣ်ကတိၤထီၣ်ဘၣ် တဘၣ်ကတိၤထီၣ်ဘၣ်. တၢ်ဆိကမိၣ်မ့ၢ်ဟဲနုာ်လၢနဘျါတန့ၢ်ဘၣ်, နကဘျါလီၤ. တၢ်ဆိကမိၣ်မ့ၢ်ဟဲနုာ်လီၤလၢကစၢ်ယွၤတအဲၣ်နၤဘၣ်, ကစၢ်ယွၤအဲၣ်ယၤ, ကစၢ်ယွၤ တၢ်မ့ၢ်တၢ်တီအိၣ်ဝဲဒၣ်ယကန့ၣ်, လၢထူၣ်စုညါအလိၤ ကစၢ်ယွၤလီၣ်ဖျါထီၣ်တၢ်အံၤ, ဒီး အခီပညီန့ၣ်န့ၣ် တၢ်ဆိကမိၣ်အိၣ်ယလဲၣ်န့ၣ် တဘၣ်ကတိၤထီၣ်ဘၣ်, နဘၣ်ကတိၤထီၣ်ထဲတၢ်မူလဲၣ်လဲၣ်လီၤ. ကတိၤထီၣ်ထဲကစၢ်ယွၤ တၢ်မ့ၢ်တၢ်တီလဲၣ်လဲၣ်လီၤ. အဃိန့ၣ် ရ့ဒိၣ်လၢနကဘၣ်အဲၣ်ဝဲဒၣ် ကစၢ်ယွၤကလုၢ်ကထါ ကစၢ်ယွၤတၢ်မ့ၢ်တၢ်တီ, ကတိၤတဲအီၤ ဟါလီၤခီဒီးတဲအီၤ, လဲၤလၢတၢ်မၤလီၢ်ဒီးတဲအီၤ, ဘျီခီတဂီၤညါအံၤ နဖးဘၣ်လံာ်စီဆှံတဆၢထီၣ်ဘၣ်နသး, ဒီးနတဲအီၤသ့လီၤ. နလဲၤထံၣ်လိာ်သးလၢတၢ်မၤလီၢ် နတဲသကိးအီၤ, မ့တမ့ၢ်ဒီး ဂံၢ်ထီၣ်ကစၢ်ယွၤတၢ်ဆိၣ်ဂ့ၤ ကစၢ်ယွၤတၢ်မၤဂ့ၤလၢနတၢ်အိၣ်မူအပူၤ, ကတိၤဒိးကစၢ်ယွၤ, တၢ်သ့ၣ်တဖၣ်န့ၣ် ကဲဂ့ၤလံနီၤ, တနံၤညါဒ်ပကတဲပာ်လီၤပှဲၤပှဲၤအံၤနီၤ, အဝဲန့ၣ်မ့ၢ်ဝဲဒၣ်တၢ်အိၣ်လၢသးပူၤတတီၤဖိလံလၢယအဲၣ်ဒိးဟ့ၣ်နီၤဟ့ၣ်ခီလိာ်သး လၢမုၢ်နံၤခံကတၢၢ်, ပှၤတနီၤဒီး ကအိၣ်လၢတၢ်ပျံၤတၢ်ဖုးတၢ်ဘၣ်ကိၢ်ဘၣ်ဂီၤအပူၤနီၤ, မ့မ့ၢ်လၢ ယနီၢ်ကစၢ်ဒၣ်ဝဲအီၤ ယဟံးန့ၢ်ဝဲဒၣ်လံာ်စီဆှံဆၢ အဝဲအံၤ, လံာ်စီဆှံဆၢလၢအဂၤန့ၣ်အိၣ်က့ၤ နအီၤဒ်လၢ တနံၤညါဟ့ၣ်နီၤဟ့ၣ်ခီအိၣ်သၢတီၤ, လၢယဟံးဃာ်လၢယသးပူၤကျၢၤမုဆူ လၢဖဲပအိၣ်မူလၢမုၢ်နံၤခံကတၢၢ် ပဘၣ်ကွၢ်ဆၢၣ်မဲာ် တၢ်ကွၢ်ဆၢၣ်မဲာ်အိၣ်ဝးတရံးတရံးပှၤနအီၤဒ်န့ၣ် ဝဲပတကွၢ်ဃီၤဆူတၢ်သ့ၣ်တဖၣ်န့ၣ်ဘၣ်. ပကွၢ်ဃီၤဆူကစၢ်ယွၤကလုၢ်ကထါတဲဝဲကလဲၣ် ဒီးပဟံးန့ၢ်အီၤကျၢၤကျၢၤ, ဒီးကအိၣ်မူလူၤမၤပိာ်ထွဲ ဒီးပကမၤဝဲဒ်န့ၣ်, ဒီးကစၢ်ယွၤအိၣ်ဒီးပှၤ, ပမ့ၢ်ပှၤလၢဘၣ်ထွဲဘျးထွဲဃုာ်ဒီးပှၤသူၣ်ထီၣ်ခရံာ်တၢ်အိၣ်ဖှိၣ်အကျါ, အဃိန့ၣ်န့ၣ် တၢ်မၤပတုာ်ဝဲဒၣ် တၢ်မၤနၢၤဝဲဒၣ်ခရံာ်တၢ်အိၣ်ဖှိၣ်တန့ၢ်ဘၣ်. ကစၢ်ယ့ၣ်ၡူးခရံာ်ဒၣ်သးကသူၣ်ထီၣ်တၢ်အိၣ်ဖှိၣ်, နဲအီၤဒ်န့ၣ် ပၣ်ဃုာ်လၢတၢ်သူၣ်ထီၣ်ခရံာ်တၢ်အိၣ်ဖှိၣ်အကျါလံအဃိန့ၣ် တၢ်ပတုာ်နၤတန့ၢ်စ့ၢ်ကီးဘၣ်နီၤ. တနံၤညါတဲပာ်ပှဲၤအံၤ မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.